ဂီၤနံၤဟါနၤလၢအဂ့ၤ ကိးဂၤဒဲးနီၤ ပှၤဒိကနၣ်ဖိသ့ၣ်တဖၣ်, တနံၤညါအံၤန့ၣ် ကတဲပျးဘၣ်သုကသံၣ်တခါနီၤ. ကသံၣ်တခါဟီန့ၣ် အဝဲဘၣ်ဃးလၢ ပှၤစုတသံၣ်မ့ၢ်ဂ့ၤ, ပှၤခီၣ်တသံၣ်မ့ၢ်ဂ့ၤ, တၢ်ဆါသ့ၣ်တဖၣ်န့ၣ်အဂီၢ်မးနီၤ. ဒီးကဲကသံၣ်အအီလီၤနီၤ. အဃိန့ၣ် တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် တၢတၢတခါန့ၣ် ကဲဖီခၣ်နီၤ, ခံခါတခါန့ၣ် ကနဲစီ, ဒီးနကဘၣ်မၤဝဲဒ်လဲၣ်န့ၣ် ကသံၣ်အဝဲအံၤန့ၣ် နကအီၣ်တဘျီအဂီၢ်န့ၣ် နဘၣ်မၤန့ၢ်အဖီခၣ်အကမူၣ်, ဒီးကနဲစီမ့ၢ်ဝံၤန့ၣ် နဃါဃုာ်အီၤ, ဒီးနပာ် တမ့ၢ်ဘၣ်, နကဘၣ်မၤဒ်လဲၣ်န့ၣ် ကသံၣ်အဝဲအံၤန့ၣ် အဝဲမၤန့ၢ်ဖီခၣ်ကမူၣ် ဒီးကနဲစီမ့ၢ်ဝံၤန့ၣ် နဃါကျဲကျီဃုာ်အီၤမး, နဃါကျဲကျီဃုာ်အီၤပံၣ်ပံၣ်တစဲးဖိ, မ့ၢ်ဝံၤန့ၣ် နစံၣ်ဃာ်အီၤတလိၣ်တလိၣ်, တလိၣ်ဖိတလိၣ်ဖိန့ၣ်, တလိၣ်န့ၣ် နဲသိးဒီး ပနီၣ်ကျဲအချံန့ၣ်မး, ပနီၣ်ကျဲအချံတဖျၢၣ်တဖျၢၣ်ယါန့ၣ်မးနီၤ, နဲသိးပနီၣ်ကျဲအချံတဖျၢၣ်တဖျၢၣ်န့ၣ် တက့ၢ်. ဒီးနမၤဒ်သိးအံၤန့ၣ်မ့ၢ်ဝံၤဒီး နပာ်ဃာ်အီၤလၢတၢ်ဒၢလၢအလိၤကလံၤတဖျၢၣ်ဖျၢၣ်အပူၤ, ဒီး အဝဲ နပာ်ဃာ်လၢတၢ်ဒၢလၢအလိၤကလံၤတဖျၢၣ်ဖျၢၣ်အပူၤသ့လီၤနီၤ. ဘၣ်ဆၣ်န့ၣ် တၢ်ဆၢကတီၢ်လၢနကပာ်အီၤအဂီၢ်န့ၣ် ကန့ၢ်ဝဲအယံာ်ကတၢၢ်န့ၣ် တနံၤလီၤနီၤ. ကန့ၢ်တၢ်ဆၢကတီၢ်အယံာ်ကတၢၢ် အအါကတၢၢ်န့ၣ် တနံၣ်လီၤနီၤ. အန့ၣ်တနံၣ်ဟီဒုး မ့ၢ်အဂ့ၤတဂ့ၤဒီး ပတသ့ၣ်ညါလၢၤဘၣ်နီၤ. မ့မ့ၢ်ဖဲ နပာ်အီၤဖဲ မ့ၢ်တၢ်လီၢ်မ့ၢ်ဂ့ၤ မုၢ်မုၢ်နီၢ်နီၢ် မ့ၢ်လိၤကလံၤမုၢ်မုၢ်နီၢ်နီၢ်ဒီး အယံာ်ကတၢၢ်ဖဲတနံၣ်ဒီး နသူအီၤဘူးလီၤနီၤ. ဒီးတၢ်သူကသံၣ်အကျိၤအကျဲ နကဘၣ်သူအီၤဒ်လဲၣ်န့ၣ် ကသံၣ်ဝဲအံၤန့ၣ် အီအီၤတနံၤန့ၣ်ခံတိၣ်, ဒီးအီအီၤတနံၤန့ၣ်တဘျီလီၤနီၤ. ဒီးနအီအီၤန့ၣ် နဘၣ်အီအီၤတချုးဖဲနမံအဆၢကတီၢ်န့ၣ်လီၤနီၤ. ဒီးနအီကသံၣ်အဝဲအံၤဝံၤဒီး နဘၣ်အီလီၤထွဲက့ၤဝဲအခံလၢထံတဘျီဃီနီၤ. အခီပညီန့ၣ် ကသံၣ်အဝဲအံၤဒီတိၣ်မး ဒ်သိးဒီးကီၤလၤဝါကသံၣ်ဧါ, ပယီၤတ့ကသံၣ်ဒီတိၣ် တတိၣ်တတိၣ်အိၣ်တနီၤမးနီၤ. အဃိန့ၣ် အအိၣ်လၢအဒီလိၣ် အိၣ်တတိၣ်တတိၣ်အဃိန့ၣ် နအီလီၤခံတိၣ်အီတဘျီန့ၣ်, နအီလီၤဝံၤလီၤ နဘၣ်အီထွဲခံလၢထံမးနီၤ. နအီလီၤထွဲခံလၢထံသ့လီၤနီၤ. အဝဲအံၤ နကဘၣ်အီပှဲၤနံၤပှဲၤသီဒီး ပတဲလီၤတံၢ်တဘၣ်ဘၣ်နီၤ. ဘၣ်ဆၣ်န့ၣ် ပှၤလၢ အအီဘၣ်ကသံၣ်ဝဲဟီဒုန့ၣ် အီဝဲဒ်တၢ်တနံၣ်ညါ ဘၣ်မနုၤလဲၣ် အဝဲ နဖဲအီဝဲဘျီဒီး အတၢ်န့ၣ် အတၢ်ဆါလီၤမၢ်မး တၢ်မ့ၢ်အတဘျါတုာ်ဘၣ်. အဃိန့ၣ် တၢ်တဘျါတုာ်ဘၣ်အဃိန့ၣ် လီၢ်ခံကဘၣ်ဆဲးအီဝဲဒံး, ကဘၣ်ဆဲးအီ တၢ်မ့ၢ်ဆါထီၣ် တၢ်မ့ၢ်ကဆါထီၣ်ဒီး အဝဲအီလီၤဝဲ, အတၢ်ကိညၢ်ထီၣ် တၢ်မ့ၢ်ကဆါထီၣ်ဒီးအီလီၤဝဲ တၢ်ကိညၢ်ထီၣ်နီၤ. ဘၣ်အီဝဲတနံၣ်ညါ, ဒ်တၢ်န့ၣ်အီၤလၢတနံၣ်ညါ, နလၢလီၢ်ခံအတၢ်လီၤမၢ်န့ၢ်က့ၤအီၤမးနီၤ. တချုးလၢအထံၣ်န့ၢ်ကသံၣ်ဘၣ်ခါန့ၣ် အတၢ်ဆါန့ၣ် အိၣ်ဃာ် ကအိၣ်အနံၣ် 10 ဘျဲၣ်လံတဲဝဲနီၤ. နာ်က့ ဒ်လဲၣ်ဒ်လဲၣ် ခဲကိာ်ပှၤလၢဟ့ၣ်ကသံၣ်တဂၤဟီဒုး ပကဒုးနၢ်သုအကလုၢ်မးနီၤ, လၢတၢ်လၢပသံကွၢ်အီၤ ဘၣ်ဃးကသံၣ်ဝဲအဂ့ၢ်တစဲးတမှဲးနီၤ. ဒီးအကသံၣ်ဝဲန့ၣ် ဘၣ်လိာ်တၢ်ဆါအဂ့ၢ်ဒ်လဲၣ်န့ၣ် ပှၤလၢအိၣ်ဒီးတၢ်ဆါအစုတသံ အခီၣ်တသံ တၢ်ဆါတခါအံၤန့ၣ် အမ့ၢ်အီကသံၣ်ဝဲအံၤန့ၣ် ကဘၣ်လိာ်ဝဲ ဒီးကလီၤမၢ်ဝဲသပှၢ်ကတၢၢ်လီၤနီၤ. ဘၣ်ဆၣ်ပှၤလၢဟ့ၣ်ကသံၣ်ဒီးသူဘၣ်တ့ၢ်လံကသံၣ် ဒီးအတၢ်ဆါလီၤမၢ်ကွံာ်လၢကသံၣ်တခါအံၤအဃိတဂၤန့ၣ် တဲဝဲလၢဖဲသးထံၣ်န့ၢ်ကသံၣ်တခါအံၤလၢပှၤဆါတဂၤန့ၣ် အအိၣ်န့ၣ် တဲဝဲလၢကသံၣ်အဝဲအံၤန့ၣ် ဘၣ်လိာ်စ့ၢ်ကီးဒီးပှၤလၢအအိၣ်ဒီးအသွံၣ်ဆီၣ်တၢ်ဆါသွ့တိန့ၣ်မးနီၤ ပယီၤတဲဝဲ. မ့ၢ်လီၤလီၤန့ၣ် အဆံၣ်ဆၢသွံၣ်ဆၢနီၤ. မ့ၢ်ဘျီန့ၣ် ပှၤသွံၣ်ဝါဟဲ, မ့ၢ်ဘျီန့ၣ် ပှၤကဖုတၢ်ဆါအိၣ်, မ့ၢ်ဘျီန့ၣ် ပှၤယီၢ်ဒ့တကဲး ယီၢ်ဒ့ဆါသ့ၣ်တဖၣ်အဂီၢ်န့ၣ် ဘၣ်လိာ်စ့ၢ်ကီးလီၤတဲဝဲနီၤ. နာ်က့ယဲယသံကွၢ်အီၤဒုးတၢ်ဆါတဖၣ်အံၤ ယတသံကွၢ်ဘၣ်မးနီၤ. ယသံကွၢ်လီၤဖဲလၢ အဝဲဘျါက့ၤဝဲလၢအတၢ်ဆါ လၢဘၣ်တူၢ်ဝဲ အနံၣ်အလါယံာ်တခါအံၤန့ၣ် အဝဲတၢ်ဘျါက့ၤလၢကသံၣ်တခါအံၤန့ၣ်, ယသံကွၢ်ဖဲကသံၣ်တခါလီၤနီၤ, ဘၣ်ဃးလၢအစုတသံၣ်ခါန့ၣ်မ့ၢ်နီၤ. ဒီးတၢ်လၢတၢ်စုတသံၣ်ခီၣ်တသံၣ်န့ၣ် တၢ်တသံၣ်န့ၣ် တၢ်ဆါဝဲအံၤအတၢ်ပနီၣ်န့ၣ် အိၣ်ဒ်လဲၣ်န့ၣ် ယကတဲပၠးတစဲးတမှဲၤနီၤ. တၢ်လၢတၢ်ဆါတခါအံၤန့ၣ် အတၢ်ပနီၣ်န့ၣ် ကအိၣ်ဖျါဝဲဒၣ်လၢ အဒိနစုမ့ၢ်တသံၣ်န့ၣ် နစုန့ၣ်ကဆါဝဲ, ဒီးနစုန့ၣ်ကဆါတကံဝဲ, ဒီးတဘျီတဘျီန့ၣ်ဆါဝဲကဒိၣ်, ဒီးတဘျီဘျီန့ၣ်ဆါကဆံးဝဲသ့လီၤနီၤ. ဒီးတဘျီဘျီန့ၣ် မ့တမ့ၢ်လၢနတန့ၢ်အီၣ်ဘၣ်ကသံၣ်ဒံးဘၣ်, အဝဲ နတန့ၢ်အီၣ်ဒံးကသံၣ်နီတမံၤဒံးဘၣ်န့ၣ် တဘျီဘျီကဆါတုၤလၢနမံတန့ၢ်ဘၣ်, ဒီးနကဘၣ်ကိးန့ၣ် တၢ်ဆါအံၤစ့ၢ်ကီးဖးနးညါ, အဝဲန့ၣ် အပတီၢ်အိၣ်တုၤလၢန့ၣ်သ့စ့ၢ်ကီးလီၤနီၤ. နာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နသူကသံၣ်ဝဲအံၤဒီး ကဘၣ်လိာ်ဝဲလီၤနီၤ. ဒီးနသူယံာ်ထီၣ်ယံာ်ထီၣ်ဒီးန့ၣ် တၢ်ဆါန့ၣ်ကလီၤမၢ်ကွံာ်အီၤလီၤနီၤ. မ့တမ့ၢ်လၢနတသူကသံၣ်နီတမံၤဘၣ်, နထံၣ်န့ၢ်ကသံၣ်အဂ့ၤအဝါနီတမံၤဘၣ်ဒီး နတၢ်ဆါအံၤ အိၣ်ထီၣ်ဒီးနၤသ့မးနီၤ. ဘၣ်ဆၣ်န့ၣ် ပှၤလၢဟ့ၣ်ကသံၣ်တဂၤအံၤန့ၣ် အဝဲန့ၣ် အဝဲဟီဒုးတအီဝဲကသံၣ်အဝဲအံၤန့ၣ်ထီဘိဘၣ်. အဃိန့ၣ် အဘၣ်အီဝဲထီၣ်ဘးလၢတနံၣ်ဃၣ်ဃၣ်ညါ ဝံၤမးန့ၣ် အတၢ်ဆါန့ၣ် လီၤမၢ်ကွံာ်န့ၢ်အီၤမးနီၤ. မ့မ့ၢ်လၢအမ့ၢ်အီဝဲကိးနံၤဒဲးဟီဒုးန့ၣ် အဝဲလၢ မ့ၢ်အီဝဲထီဘိကိးနံၤဒဲးဟီဒုးန့ၣ် ဘၣ်သ့ၣ်န့ၣ် တၢ်တနံၣ်တထီၣ်ဘးဘၣ်သ့လီၤနီၤ. အဝဲအီဝဲဖဲအတၢ်မ့ၢ်ဆါထီၣ်ဒီးအီလီၤဝဲ, တၢ်မ့ၢ်ဆါထီၣ်ဒီးအီဝဲ, အီဝဲအီဝဲအဘျီအါအဘျီဒီးတၢ်လီၤမၢ်န့ၢ်လိာ် ဒ်န့ၣ်မးနီၤ. ဒီး အဝဲ တိၢ်နီၣ်ဃာ်နီၤ အဝဲန့ၣ် ဘၣ်ဃးဒီးတၢ်ဆါလၢအဝဲတဲဝဲ တၢ်ဆါအဂၤလၢအဝဲတဲဝဲကသံၣ်တခါအံၤန့ၣ် နမ့ၢ်အီန့ၣ်ဘၣ်လိာ်လီၤန့ၣ် တၢ်ဆါသ့ၣ်တဖၣ်န့ၣ် အဂ့ၢ်အကျိၤလၢအလၢပှဲၤန့ၣ်ဟီဒုး ယတသံကွၢ်ဘၣ်နီၤ တၢ်သ့ၣ်တဖၣ်န့ၣ် ယတသံကွၢ်ဘၣ်. အဃိန့ၣ် ပှၤဒိကနၣ်ဖိသ့ၣ်တဖၣ်န့ၣ် မ့ၢ်ဘၣ်သးအီကွၢ်ဝဲဒီးအီဝဲသ့လီၤနီၤ. နအီနာ်က့န့ၣ် အကမၣ်လီၢ်တအိၣ်ဘၣ်မး အဝဲ ဘၣ်ဆၣ် နတၢ်ဆါအီၤဒုးန့ၣ် အဘျါတဘျါဒုး ယတယာ်တဘၣ်ဘၣ်နီၤ ခီဖျိလၢ ယတသံကွၢ်အီၤဘၣ်အဃိလီၤနီၤ. နာ်က့ပှၤလၢအီဝဲ ဒုးအိၣ်မး အိၣ်တနံၤတဲဝဲဒၣ် ဖဲယထံၣ်လိာ်သးဒီးအီၤန့ၣ် တဲဝဲတၢ်မုၣ်ပှၢ်တဂၤန့ၣ် အီဝဲကသံၣ်ဝဲအံၤဒီတဒၢးညါနီၤ. အဝဲန့ၣ်အီဝဲထီဘိလီၤနီၤ. ကသံၣ်အံၤ ပှ့ၤအီၣ်ပာ်ဃာ်ဝဲထီဘိလီၤ. န့ၣ်အီဝဲဒီတဒၢးဃၣ်ဃၣ်ညါ, ဒီးတၢ်န့ၣ် အသွံၣ်တိအိၣ်က့ၤ အဆံၣ်ဆၢအိၣ်က့ၤ တဲဝဲ တဂၤတဂၤန့ၣ် အတၢ်ဆါအိၣ်ကိးဂၤဒဲး အဃိန့ၣ် အတၢ်အီထီဃာ်ဝဲကသံၣ်အံၤထီဘိလီၤနီၤ. ဒီးတၢ်ဆါလၢအတဲဝဲလၢအဘၣ်လိာ်စ့ၢ်ကီးန့ၣ် မ့ၢ်ဒၣ် အဝဲန့ၣ် တၢ်ဆါမနုၤလဲၣ်ဟီဒ်န့ၣ် တဲဖဲမုၢ်ကိၣ်ယတဲန့ၣ်နီၤ သွံၣ်ဆီ ပယီၤကိးဝဲလၢသွံၣ်တိတၢ်ဆါန့ၣ် မ့ၢ်လီၤန့ၣ် ဆံၣ်ဆၢတၢ်ဆါ ဆံၣ်ဆၢသွံၣ်ဆၢတၢ်ဆါမးနီၤ. ဆံၣ်ဆၢသွံၣ်ဆၢခံခါလၢာ်လီၤနီၤ တၢ်ဆါဝဲန့ၣ် မ့ၢ်ဘျီန့ၣ်ဒီးပှၤသွံၣ်ဝါဟဲ မ့ၢ်ဘျီန့ၣ် ကပှၤလၢအိၣ်ဒီးကဖုတၢ်ဆါသ့ၣ်တဖၣ်အဂီၢ်န့ၣ် အတၢ်ဘၣ်လိာ်ယံၤတဲဝဲနီၤ. တၢ်ဆါသ့ၣ်တဖၣ်ဟီဒ်န့ၣ် ပှၤလၢအသိဘၣ်ဝဲဟီဒ် ယတထံၣ်လိာ်သးဒီးအီၤနီတဂၤဒံးဘၣ်နီၤ. အဝဲ ပှၤလၢအအီဝဲဟီဒုး လၢအဘၣ်တၢ်ဆါလၢအဂၤဟီဒုး ပှၤလၢဟ့ၣ်ယၤကသံၣ်တဂၤဒုးတဲဝဲ အအိၣ်မး အဃိန့ၣ် ယကဆဲးကျိးအီၤလၢလီၢ်ခံဒီး ယကမၢတဲပျးယၤ မ့ၢ်ဘျီယကဒုးကနၣ်သုနီၤ အဝဲသ့ၣ်သိဝဲဒ်လဲၣ် တၢ်ဆါမနုၤအီၣ်လဲၣ် ဒီးအတၢ်ဘၣ်လိာ်ဒ်လဲၣ်မးနီၤ. ဒီးအဃိန့ၣ် အဝဲပှၤဟ့ၣ်ကသံၣ်တဂၤအံၤန့ၣ် အမံၤဒီးအိၣ်တၢ်လီၢ်န့ၣ်ဟီဒုးန့ၣ် အဝဲအမံၤဟီဒုး ပတပာ်ဖျါဘၣ်မးနီၤ. နလၢ Facebook မံၤဟီဒုး နမ့ၢ်ဘၣ်သ့ၣ်ညါန့ၣ် အမံၤလၢထိထိလီၤနီၤ. TUN TUN ထိထိန့ၣ် အခဲခဲအံၤန့ၣ် မ့ၢ် Facebook မံၤယါန့ၣ် အဃိန့ၣ် နမ့ၢ်အဲၣ်ဒိးသ့ၣ်ညါ အဝဲ နဆဲးကျိးအသ့နီၤ, နမ့ၢ်တလီၤတံၢ်ဘၣ်န့ၣ် နမ့ၢ် ဒိတၢ်စုတသရံၣ်ခီၣ်တသရံၣ် မ့ၢ်ဘၣ်နၤမး ဘၣ်နၤက့ၢ်ဂီၤဒ်လဲၣ် နသံကွၢ်အီၤ နီၢ်ဝဲတဲပျးနၤသ့. ဒီးဖဲဖဲအံၤန့ၣ် ယကဒုးကနၣ်နၤအကလုၢ်တစဲးဖိနီၤ ဘၣ်ဃးလၢ အဝဲတဲပၠးဝဲ ယသံကွၢ်အီၤ အတၢ်ဆါအဂ့ၢ်ဒီး အသူကသံၣ်ကသီဒ်လဲၣ်ဒ်လဲၣ်အဂ့ၢ် စှၤကိၣ်မးနီၤ. အဃိန့ၣ် ယကဒုးကနၣ်နၤကလုၢ်မးနီၤ, ယဖီၣ်န့ၢ်အကလုၢ် ဒီးယသံကွၢ်အီၤတၢ်တခီခီနီၤ. အဃိန့ၣ် စံးဘျုးဘၣ်ပှၤဒိကနၣ်တၢ်ဖိကိးဂၤဒဲး, ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိကိးဂၤဒဲးလၢ အဝဲ မ်ယွၤဆိၣ်ဂ့ၤသုကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲးတက့ၢ်. အခဲခဲဟီဒုး ဆဲးကနၣ်က့ၤ အဝဲပှၤလၢဟ့ၣ်ကသံၣ်တဂၤအံၤ အတဲတၢ်နီၤ. OK တၢ်ဘျုးလီၤ. ကနၣ်က့ၤနီၤ. အဝဲတဲ နစုန့ၣ်ဘၣ်လဲၣ်လၢညါ, နစုန့ၣ် အတသံၣ်, တသံၣ်န့ၣ် အသံၣ်ကီး ယကၠီတၢ်ဃၢအမၤဘၣ်မတၤလဲၣ်သ့ၣ်ညါဘၣ်, တသံၣ်န့ၣ် အဝဲဆါ အ့ၣ်ကၠိဒ်ယၤ ယမံမုၢ်နၤခီန့ၣ် ယဟိးထီၣ်န့ၣ် ယအိၣ်တသ့ဘၣ် ယမံတန့ၢ်လၢၤဘၣ်. ယဟိးထီၣ်ဟီၣ်ဘၣ်, အိၣ်ယံာ်ယံာ်ဘျီန့ၣ် ယအိၣ် 20 ဘျဲၣ်, 20 ဘျဲၣ်ယတိၤကီၢ်ဒီးဖီခါ, ဖီခါဝံၤဘျီန့ၣ် ယကျဲလီၤဒီးကနဲကၠီထံၣ်ဧါ, ကနဲကၠီဝံၤဘျီန့ၣ် ယအီၣ်တနံၤန့ၣ် တပစးမုၢ်နၤခီန့ၣ် မုၢ်ဟါလီၤန့ၣ်မ့ၢ်နီၤ တနံၤလီၤန့ၣ် နအီၣ်တပစးတပစး, ကိးမုၢ်နံၤကိးမုၢ်နံၤ နဘၣ်သူစၢၤကတီၢ်တဒဲးမး လၢအနံၣ်ပူၤနီၤ. အီၣ်တနံၤတခွးလီၤ. တနံၤတပစးလီၤ. ဖဲပနီၣ်ကျဲချံခံဖျၢၣ်ခံဖျၢၣ် မ့မ့ၢ်ပှၤသးပှၢ်န့ၣ်မး အဝဲထံအီၣ်ခွးန့ၣ် ထံအီၣ်ခွး ကဲကဲအံၤတခွးမ့ၢ်ဧါ. မ့ၢ်ဘၣ်, နဘၣ်ကျဲအီၤလၢပူၤဆံးဆံးပူၤပူၤနီၤ, နကျဲလီၤပာ်စၢၤတလိၣ်ဖိန့ၣ် နအီၣ်ထဲသိးပနီၣ်ကျဲချံ လၢမၤယံာ်ထံတဘူယါန့ၣ် မ့ၢ်ဘၣ်. မ့ၢ်ထံအီၣ်ဒီးယဲၢ်ဘးတၢ်တဘူယါန့ၣ်ဒီး မ့ၢ်ဘၣ်ယကျဲအီၤပာ်စၢၤလၢပူၤဖိဆံးဆံး သဒီၣ်အူပူၤဖိဆံးဆံးကါအံၤနီၤ. ဝံၤဘျီန့ၣ်ဒီး နိၣ်တၢ် အၣ်တ့နိၣ်တၢ်ခါန့ၣ်မး, နမၤဃာ်ဝံၤဘျီန့ၣ် နအီၣ်န့ၣ် ထဲထဲ နဘၣ်ကွၢ်န့ၢ်မး, နအီၣ်ဒ်သိးပနီၣ်ကျဲချံခံဖျၢၣ်န့ၣ် နဘၣ်စှၤလီၤ နအီၣ်ဒီးအါန့ၣ် ပနီၣ်ကျဲချံခံဖျၢၣ်, ဖီခါန့ၣ်မ့ၢ်ဧါ. ဖီခါန့ၣ်, နယီၢ်ဃုာ်ဒီးကနဲကၠီဝံၤဘျီန့ၣ် နပာ်ဃာ် ကနဲကၠီဒီး မ့ၢ်ဘၣ်အံၤတဲပၠးလံဟီ, ပမ့ၢ်မၤထံဟါအံၤတခွးမးနီၤ, ထံဟါအံၤတခွးန့ၣ် ဖီခါန့ၣ် ကဘၣ်ပနီၣ်ကျဲချံပှဲၤဖျၢၣ်မးလဲၣ်. ပနီၣ်ကျဲချံန့ၣ် တလိၣ်အီထံဘၣ်, အဝဲတလိၣ်နကျဲဒီးထံဘၣ်, နဘၣ်ကျဲဒီးကနဲကၠီခံမံၤလီၤ. ခံမံၤလီၤဘျီ အီၣ်လီၤ, ကအိၣ်ကအိၣ်န့ၣ် အီၣ်ဝံၤလီၤမး နအီၣ်လီၤဝံၤလီၤမး အီၣ်ထွဲက့ၤထံ, တန့ၣ်ဧါ, အီ မ့ၢ်ယါန့ၣ် အီၣ်တဘျီန့ၣ် ပနီၣ်ကျဲချံခံဖျၢၣ်, ကနဲန့ၣ် မ့မ့ၢ်ပှၤသးပှၢ်န့ၣ် မ့မ့ၢ်ဖိသၣ်န့ၣ် ကျဲကနဲကၠီဆံးအါလီၤ, နီၣ်တၢ်ကိးဝဲလၢ tablespoon ဝဲန့ၣ်ဧါ. နီၣ်တၢ်နဘၣ်ကွၢ်န့ၢ် နဘၣ်ယီၤန့ၣ် ဒ်သိးကနဲကၠီတအါတလၢဘၣ် တစှၤတလၢဘၣ်န့ၣ် အီ မၤဝဲပံၣ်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 ယါန့ၣ်နီၤ, တဘျီဂီၢ်နီၤ. နကျဲပာ်စၢၤနာ်က့န့ၣ် တဘိန့ၣ် နကျဲအဝဲတတဝး ဖီခါန့ၣ် နကျဲအီၤပာ်စၢၤန့ၣ် နအီၣ်တမုၢ်ဟါလီၤ မုၢ်ဟါလီၤန့ၣ် တပစး အီၣ်တဘျီ တနံၤတဘျီ အဂ့ၤသွ့တိစးအဲၣ်စံဆိ ဝံၤဘျီန့ၣ် လၢထံတသံၣ်ခီၣ်တသံၣ် ယီၢ်ဒ့ကဲး ယီၢ်ဒ့ဆါ န့ၣ် ဖိသၣ်ခံဆါ ဘၣ်လိၣ်သွ့တိ အစးအ့ စံဆိ စံဆိ ပှၤလိၤဝါဟဲသ့ ပှၤလိၤဝါဟဲ နာ်က့နဲဟီဒုး နဲ တၢ်ဆါအံၤလီၤမၢ်လံဧါ. လီၤမၢ်ဝဲ လီၤမၢ်လံ ကိၢ်လၢၤဘၣ် လၢညါခါအ့ၣ်ကိးညါ ဒီးတဲဝဲတၢ်တဝံၤတဝၢ်ဒံးဘၣ် နဖိဟဲဖျၢၣ်အံၤ ယကဖျၢၣ် ယကမၤပတုာ်ဆိယတၢ်အိၣ်မူ ဖိဖျၢၣ်အံၤ မ့ၢ်ဘျီတဲ နတၢ်န့ၣ်တံာ်တာ်န့ၣ်နၤ တချုးလၢနထံၣ်န့ၢ်ကသံၣ်ဘၣ်ဟဲန့ၣ် တၢ်တံာ်တာ်ပှဲၤနံၣ်လဲၣ်. အိၣ်တပူၤနံၣ်န့ၣ် ယဃုကသံၣ်တဘၣ် ယဘၣ်တူၢ် နံၣ် 10 ဝဲ နံၣ် 10 ဘျဲၣ် နံၣ် 10 ဘျဲၣ် ဒီးမ့ၢ်ယါမတၤတဲပၠးနၤလဲၣ်ကသံၣ်ခါ အံၤ ပှၤဟဲဆါဒံးဧါ ပှၤဟဲဆါ ပှၤကညီလီၤ. နတဲ မတၤတဲပၠးနၤလဲၣ်ခီၣ်ထံး ပှၤကညီမုၣ်ကွၢ်လၢယကိးမံၤတဘၣ်လၢၤ ဟဲဆါကသံၣ် ဟဲဆါကသံၣ် အဝဲဆါဆ့ကၤကညီသ့ၣ်မနုၤ အဝဲတဲဘၣ်လိာ်တၢ်ခါန့ၣ်ခါန့ၣ် လီၤဒုးဘၣ်ဒီးနတၢ်ဆါယံၤနီၤ ဘၣ်ဒီးယတၢ်ဆါန့ၣ် ယအီၣ်ဆါပၠးဝဲ ယပှ့ၤအီၣ်ဘျီ ယအီၣ်ဘၣ်နီၢ်ကီၢ်ကီၢ်လီၤ. အဝဲန့ၣ် အိၣ်သုးက့ အိၣ်တၢ်လီၢ်ဖဲလဲၣ် နတၢ်န့ၣ်နသိးဘီ တၢ်မိၢ်ပှၢ်န့ၣ် တၢ်မိၢ်ပှၢ် တၢ်မိၢ်ပှၢ်န့ၣ် မ့ၢ်ဘၣ်လၢ နန့ၢ်အီၤကသံၣ်လၢတၢ်မိၢ်ပှၢ်တဂၤန့ၣ် အအိၣ်န့ၣ်မး တၢ်မိၢ်ပှၢ်န့ၣ် အိၣ်နိၣ်ဖိဝဲ နိၣ်ဖိဒဲကဝီၤ နာ်က့ဒုးအမံၤယတိၢ်နီၣ်တဘၣ် တလိၣ်ဘၣ် တၢ်မ့ၢ်ပစးပၠး အိၣ်နိၣ်ဖိဒဲကဝီၤနီၤ. အကစၢ်သဝီဒ်လၢညါဒ်လိၣ်လၢၤဘၣ် နာ်က့တၢ်ဖီခါတၢ်လီၤ နဘၣ်ဃုအီၤညီလီၤနီၤ. နဘၣ်ဃုန့ၢ်ကဒါ နဃုညီလီၤဖီခါ နတဲမ့ၢ်ယါနအီတံၢ်တၢ်ပှဲၤနံၤပှဲၤသီမး နတၢ်လီၤမး. ယတၢ်န့ၣ် ယဘၣ်သူလၢအနံၣ်ပူၤယဲ တၢ်ပ တနံၤဘျီ တၢ်ဆါကဲအီၤယံာ်ယံာ်ဒီး ယအီၣ်တနံၤတပစး တနံၣ်ဧါ ခံနံၣ်ဧါ တၢ်န့ၣ် တနံၣ်သ့မနုၤ လၢအလါပူၤယအီၣ်ဘၣ်ဘျီယအီၣ်တမးယဲၢ်ဘၣ်. လၢတဘိခံဘိ အီ မ့ၢ်ယါနအီၣ်တၢ်ဟဲတဘျီခံဘျီလီၤန့ၣ် တၢ်န့ၣ်တဆါအါလၢၤဘၣ်ယါန့ၣ် တၢ်မ့ၢ်တဘျါတုာ်ဘၣ်ယါန့ၣ် တဘျါတုာ်ဘၣ် ယဆိကမိၣ် တၢ်မ့ၢ်နအီၣ်အီၣ်ယံာ်ယံာ်ဘျီဒီးလီၤမၢ်လိာ် ယါန့ၣ် လီၤမၢ်လိာ်ညီယတအိၣ်လၢၤဘၣ်အဃိန့ၣ်မး ယအီၣ်ဖီခါန့ၣ်လီၤ ယသ့ၣ်ညါမး တၢ်ဖီၣ်ယၤသ့ၣ်မး တၢ်တကံတကးယအါတပှၢ်လၢယဒိသီယနီၢ်ဆံးခါန့ၣ်မးနီၤ. ဒီး စုတသရံၣ်န့ၣ် စုတသရံၣ် တၢ်ကပၤန့ၣ် ပစုတသရံၣ်ဒ်သိးဘၣ်ဘျီ ပမ့ၢ်မံနီၤန့ၣ် ပမံတခၢၣ်ဘၣ်ယါန့ၣ်နီၤ ဖုသ့ၣ်နီၣ်ကဘျီ အဝဲတသရံၣ်ပသံဆါပသံယါန့ၣ်နီၤ. န့ၣ်မး ယတၢ်န့ၣ်မး အကဲအီၤသးကကလဲမး ယတသ့ၣ်ညါဘၣ် နာ်က့တၢ်ဆါဒီး ဖိသၣ်နာ်က့ကဲအီၤသ့ ဝံၤဘျီန့ၣ် ယကဲအီၤန့ၣ် န့ၢ်ဝဲဒၣ်လၢယသးနံၣ်အိၣ် 16 နံၣ်ဂၤန့ၣ် 16 နံၣ် 16 နံၣ် တုၤလၢယ 20 ဘျဲၣ်မးလီၤမး. ဒီးနတၢ်န့ၣ်တနံၣ်ကးမး အဝဲကဲအီၤန့ၣ် အနံၣ် 10 ဘျဲၣ် အိၣ်ဝဲ နံၣ် 10 ဘျဲၣ် အိၣ်ဝဲ မ့ၢ်ဘၣ် နံၣ်တုၤလၢယ 26 သ့ၣ်မူဒါ ယအီၣ်ဘၣ်ကသံၣ် မ့ၢ်နအီၣ်ဘၣ်ကသံၣ် အနံၣ်ဒိၣ်လဲၣ် မ့ၢ်ဒ်လဲၣ် ဘျီနအီၣ်ဘျါလီၤန့ၣ်ဆါလိာ် ယတဲပျးဝဲ မ့ၢ်ခဲကဲ လၢယိၤကီၢ်နာ်က့နီၤ ပှၤလၢဘျါလၢကသံၣ်ဘ့ဒီဝဲန့ၣ် အဝဲဟးလူၤဆါက့ၤဝဲဒ်န့ၣ် အိၣ်ယ တၢ်မုၢ်ပှၢ်အိၣ်တဂၤနီၤ ပှၤလၢပှၤသွံၣ်ဝါန့ၣ် အဝဲဆါဝဲ အဝဲဘျါက့ၤလၢတၢ်ဟဲန့ၣ်မး ဖဲဘၣ်ခါန့ၣ် အဝဲ ခိၣ်သူၣ်လီၤထဲးမတၤလီၤထဲးလၢာ်ကၠီ တၢ်မုၢ်လၢ်တအိၣ်လၢၤဘၣ် နာ်က့အဝဲဘျါက့ၤလၢကသံၣ်ဟဲန့ၣ် လၢလီၢ်ခံဟးဆါက့ၤဝဲဘှီဘှီ ဆါန့ၣ် ဒီးယပှ့ၤတၢ်ဒီးဘၣ်လိာ်ကဲခဲဒီး အဝဲ